ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဟါညါဒ်ပထံၣ်လိာ်ကဒီးသးလၢ Blood of မၤနပျီ channel ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒုးကမ့ၢ်ဝဲဒၣ်တၢ်ဂ့ၢ်လၢဘၣ်ဆိဘၣ်ဃးဝဲဒၣ်ဒီး ပကညီဟီၣ်ကဝီၤတၢ်အိၣ်သးဒီး ပသ့ၣ်ညါစ့ၢ်ကီးဒီးကရ့ၣ်နံၤဟီၣ်ကဝီၤတၢ်အိၣ်သးသ့ၣ်တဖၣ် လၢတၢ်ကဲထီၣ်သးလၢခဲခဲအံၤလၢမူခိၣ်ကလံၤသီၣ်ဂီၤတၢ်အိၣ်သးမ့ၢ်ဂ့ၤ လၢတၢ်အိၣ်သးလၢပှၤကညီတဝၢတပၤမ့ၢ်ဂ့ၤ တၢ်ကဲထီၣ်သးသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢပကလဲၤဝဲတၢတပတီၢ်န့ၣ် ပကလဲၤဝဲဆိဝဲဒၣ်လၢဘၣ်ဃးဝဲဒၣ်လၢသုးက့ခံဟီၣ်ကဝီၤတီအူကီၢ်ရ့ၣ် ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် ဒီဖီခိၣ်ကီၢ်ဆၣ်သးနီၢ်ကၠံဟီၣ်ကဝီၤတကပၤ ခီဖျိလၢ ထံဒိၣ်ခိၣ်ယွၤ ဒီးထံကစၢၢ်သ့ၣ်တဖၣ်လီၤအဃိ တုၤဒၣ်လဲာ်လၢကမျၢၢ်သ့ၣ်တဖၣ်ဘၣ်သံဘၣ်ဝီ အိၣ်ထီၣ်ဝဲအဂ့ၢ်အကျိၤတခါ, တၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး ကညီတၢ်ကစီၣ်ကွဲးလၢလိာ်သန့ ပာ်ဖျါထီၣ်ဝဲဒၣ်ဒ်ပသ့ၣ်ညါဝဲ CIDKP တၢ်တိစၢၤမၤစၢၤ ကညီကရၢ လဲၤမၤစၢၤဝဲဒၣ် ဂ့ၢ်ဝီအူတၢ်မၤစၢၤလၢ ဟီၣ်ကဝီၤလၢအမ့ၢ်ဝဲဒၣ်သုးက့တၢတၢ်ပၢလၢအမ့ၢ်ဝဲဒူသထူၣ်ကီၢ်ရ့ၣ်သထူၣ်ကီၢ်ဆၣ်အပူၤ ပသ့ၣ်ညါဘၣ်ဝဲဒၣ်လၢ ကညီလၢဖိလၢဘၣ်ကီဘၣ်ခဲဘၣ်ဃ့ၢ်တၢ်ဒုးတၢ်ယၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ် လၢတၢ်လီၢ် ပသ့ၣ်ညါဝဲဒၣ်လၢ အဝဲဒၣ်သဝီသၢဖျၢၣ် ဟီၣ်ကဝီၤတၢ်ဂ့ၢ်တၢ်ကျိၤတခါ, တၢ်ကစီၣ်လၢခံတခါန့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးလၢကရ့ၣ်နံၤ တၢ်ဒီသဒၢကရၢလၢအမ့ၢ်ဝဲဒၣ် KNDF အဝဲသ့ၣ်သုးဖိလၢ အထီၣ်ဝဲဒၣ်သုးကသံၣ်တၢ်မၤလိသ့ၣ်တဖၣ် ခီဖျိလၢတၢ်မၤလိအဆၢကတီၢ် ဒီးအဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးသတူၢ်ကလာ်တၢ်ကဲထီၣ်သးလၢအမ့ၢ်ဝဲဒၣ်ထံဒိၣ်ခိၣ်ယွၤအဃိ လီၤအုးသံကွံာ်ဝဲဒၣ်လၢထံ 18 ဂၤအဂ့ၢ် တၢ်ဂ့ၢ်တၢ်ကျိၤတၢ်ကစီၣ်တဖၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ် KNU KNLA သုးက့နီၣ်ဂံၢ်ခံ လၢအမ့ၢ်သုးက့ခံ ထံကစၢၢ်လီၤအဃိ ဟီၣ်ခိၣ်လာ်အဃိ ဟံၣ်ဖိဃီဖိတဒူၣ်အိၣ်ဝဲလွံၢ်ဂၤသံဝဲဒၣ်ခဲလၢာ်ခဲဆ့န့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU တီအူကီၢ်ရ့ၣ် ဒီဖါခိၣ်ကီၢ်ဆၣ်လၢအမ့ၢ်ဝဲ KNLA သုးက့နီၣ်ဂံၢ်ခံတၢ်ပၢဟီၣ်ကဝီၤ တၢ်ဒီကံတၢ်ပၢကဝီၤ လၢအမ့ၢ်ဝဲလ့ၣ်သိးလီၢ်ကဝီၤ ဖဲမိ ဖဲပသ့ၣ်ညါလၢ မါလိာ် တၢ်နဲၣ် ဟီၣ်ကဝီၤပူၤန့ၣ် မူခိၣ်စူၤဝဲအါဒီး ဟီၣ်ခိၣ်လီၤကပုာ် ထံကစၢၢ်တဖၣ်ယွၤလီၤအဃိ ကၢၢ်လီၤလးဝဲဖဲ လါ September 11 သီ 2024 အနံၤ ဟီၣ်ကဝီၤဖိဟံၣ်ဖိဃီဖိတဒူၣ်အိၣ်ဝဲလွံၢ်ဂၤ ထံကစၢၢ်ကပံာ်လီၤဘၢအဃိ သံဝဲဒၣ်ကိးဂၤဒဲးန့ၣ်လီၤ. သဝီလၢ သဝီဖိလၢအသံ ဟံၣ်ဖိဃီဖိတဒူၣ်အံၤ အိၣ်ဝဲဖဲ ကိးဒၣ်မါလိာ်တၢ်နဲၣ် လၢအမ့ၢ်ဝဲဒၣ် ကိးဒၣ်လၢ လ့လီၤဒ့နီၤ, လ့လီၤဒ့သဝီအကပၤ ဖဲန့ၣ် အဝဲသ့ၣ်အိၣ်လၢသဝီကပၤ, အဝဲသ့ၣ်သူၣ်ထီၣ်ဝဲဟံၣ်တဖျၢၣ်အပူၤ, အဝဲသ့ၣ်အိၣ်ဝဲဒၣ်ဟံၣ်ဖိဃီဖိလွံၢ်ဂၤ, အမိၢ်ဒီးအပၢ်ခီပညီဒီးမုၣ်တဂၤခွါတဂၤဒီးအဖိခံဂၤလၢသးနံၣ်တပှဲၤထီၣ်ဝဲ 18 နံၣ်ဒံးဘၣ်, ဖိသၣ်ခံဂၤန့ၣ် ခီဖျိလၢထံဒိၣ်လီၤကၢၢ် ခီပညီကၢၢ်လီၤဒီးလီၤဃုာ်ဒီးဟံၣ်ဒ်န့ၣ်မ့ၢ်နီၤ, ဒီးသံဃုာ်ဝဲဒၣ်န့ၣ်လီၤ. တဲဝဲဒၣ် တၢ်ဂ့ၢ်အံၤအဖီခိၣ်နီၤ သးဒီကံဟီၣ်ကဝီၤပှၤအိၣ်ထူလံၤပိာ်မုၣ်တဂၤတဲဖျါထီၣ်ဝဲဒၣ်တၢ်ဂ့ၢ်ဒ်အံၤ, အဝဲသ့ၣ်အိၣ်ဖှိၣ်ဝဲဟံၣ်ဖိဃီဖိတဒူၣ်အံၤ အိၣ်ဝဲဒၣ်လၢ ကိးဒၣ်လၢလ့လီၤဒ့ လ့လီၤဒ့သဝီအကပၤ ဒီးအိၣ်ဝဲဒၣ်လၢတၢ်သူၣ်အီၣ်ဖျးအီၣ် ခီပညီလၢကျိာ်ပူၤကရၢပူၤ တၢ်လီၢ်ဟီၣ်ကဝီၤလၢတပၤန့ၣ်လၢ တၢ်လၢအဝဲဒၣ်သုးက့ခံန့ၣ် မ့မ့ၢ်လၢထီၣ်လၢ အဝဲဒီဖါခိၣ်ကီၢ်ဆၣ်တပၤန့ၣ် မ့ၢ်ဒၣ်ကစၢၢ်ကလိကျါမ့ၢ်နီၤ, လၢတပၤန့ၣ် ကစၢၢ်ကလိတၢ်လူၢ်ထီၣ်ထီသ့ၣ်တဖၣ်အိၣ်မး ဒီးတၢ်စူၤသ့ၣ်တဖၣ်အါစ့ၢ်ကီးလၢန့ၣ်, ဒီးတၢ်လၢတၢ်ကစၢၢ်ကလိန့ၣ် ခီပညီမူခိၣ်စူၤထံသ့ၣ်တဖၣ်မ့ၢ်စူၤန့ၣ် အဝဲဒၣ်တၢ်လူၢ်တၢ်တြီၤတၢ်ဒ့ပူၤသ့ၣ်တဖၣ်န့ၣ် ထံသ့ၣ်တဖၣ်န့ၣ် အဂံၢ်ဆူၣ်မးနီၤ, ထံကစၢၢ်သ့ၣ်တဖၣ်လီၤဝဲ တီကၢ်ယံၤပယီၤတဲဝဲဒ်န့ၣ်မ့ၢ်နီၤ, ဒီးဖဲန့ၣ် အဝဲသ့ၣ်သူၣ်ထီၣ်ဟံၣ်လၢကျိာ် ခီပညီလၢအိၣ်ဒၣ်လၢဃုာ်ဒဲယါန့ၣ်မ့ၢ်နီၤ, ဒီးတၢ်သူၣ်ထီၣ်ဟံၣ်စ့ၢ်ကီးန့ၣ် ပှၤသူၣ်ထီၣ်လၢကၢၢ်ကပၤ အါတက့ၢ်ဒီးပှၤဘၣ်ပီၣ်ထီၣ်ဝဲဟီၣ်ခိၣ်မ့ၢ်ဧါ, ဒ်သိးနကသူၣ်ထီၣ်ဟံၣ်န့ၣ် ကဘၣ်ဖျးပၢဒီးပီၣ်ထီၣ်ဟီၣ်ခိၣ်ဒ်သိးတဖၣ်ဒီး ဟီၣ်ခိၣ်န့ၣ် တတံၤဘၣ်န့ၣ် အလီၢ်ကပၤညီဒ်န့ၣ်မ့ၢ်နီၤ, အဃိန့ၣ် အဝဲသ့ၣ်အိၣ်ဝဲလၢဟံၣ်ကပၤဖဲန့ၣ် ခီဖျိလၢမူခိၣ်စူၤအါ တဲဝဲဟီၣ်ခိၣ်န့ၣ် လီၤကပုာ် ဒီးအဝဲကၢၢ်ယွၤဝဲအဃိဒီး အဝဲသ့ၣ်လီၤဒီးလီၤဃုာ်ဝဲလၢထံကျိပူၤဒ်န့ၣ်မ့ၢ် သံဝဲဒၣ်ခဲလၢာ်န့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲတ့ထီၣ်ဝဲဒၣ်လၢ အဝဲကၢၢ်လးညီဝဲအဃိလီၤ. တဲဝဲဒၣ်ကဲထီၣ်သးဒီးအဝဲသ့ၣ်န့ၣ်လီၤ. ဆၢကတီၢ်ခဲအံၤ တၢ်လီၢ်ဖဲလ့ၣ်သိးကျဲတဖၣ်ကစၢၢ်လၢ လ့ၣ်သိးအကျဲတဖၣ်န့ၣ် ကစၢၢ်လးဝဲဟီၣ်ခိၣ်လးဝဲဒီဒူၣ်လီၤ. ထံကစၢၢ်လၢအယွၤလီၤအဃိ ပှၤသူၣ်တၢ်ဖျးတၢ်နီၤ အဝဲပှၤသူၣ်တၢ်ဖျးတၢ်မ့ၢ်ဂ့ၤ ပှၤလၢအိၣ်ဒီးသဲးကျိးသ့ၣ်တဖၣ်မ့ၢ်ဂ့ၤ တၢ်သူၣ်တၢ်ဖျးကျိးသ့ၣ်တဖၣ်န့ၣ် လီၤပှီၢ်ခီပညီကၢၢ်လးလီၤထွံထံလီၤဘၢဝဲအိၣ်ဝဲစ့ၢ်ကီးလီၤ တကးဒံးဘၣ်နီၤ. ထံကစၢၢ်ယွၤလီၤအဃိ ပှၤတနီၤနီၤလီၤထွံ တနီၤနီၤသံ တနီၤနီၤလီၤမၢ်အိၣ်ဒံးဝဲလၢတၢ်လီၢ်အဂၤလီၤ. ပမ့ၢ်ကွၢ်လၢပၢၤလၢ်တကပၤဒ်န့ၣ် ထံကျိလၢအဒိၣ်တဖၣ်န့ၣ် ထံကျိဖိလီၤဒီးအဝဲထံတလၢ်လိာ်သးဒီးတၢ်လုၢ်ထံလုၢ်ဘၢကဒီးစ့ၢ်ကီးလီၤလၢပၢၤလၢ်တကပၤမ့ၢ်နီၤ. ဒီးတၢ်လၢသုးက့ခံန့ၣ် မ့မ့ၢ်လၢ ထီတထူၣ်ကီၢ်ဆၣ်တပၤန့ၣ် ဒ်ပသ့ၣ်ညါလၢတၢ်ပၢၤအါမ့ၢ်နီၤ. အဝဲန့ၣ် ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်ဆၢကတီၢ်ခဲအံၤ မူခိၣ်စူၤဒိၣ်ဝဲ တလီၤကယၤဒံးဘၣ်အဃိ သးဒီကံဟီၣ်ကဝီၤ သဝီတဖျၢၣ်ဒီးတဖျၢၣ်အဘၢၣ်စၢၤကျဲတဖၣ်လၢ အဝဲအိၣ်စီၤစုၤလီၤသးကျဲတဖၣ်န့ၣ် လီၤပှီၢ်ဟးဂီၤဝဲဒီဒူၣ်စ့ၢ်ကီးလီၤ. တဲဝဲဒၣ် လီၤဆီဒၣ်တၢ်ဟီၣ်ကဝီၤလၢသးဒီကံကလံၤထံး သဝီတဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒီး တၢ်ကီတၢ်ခဲတၢ်ဘၣ်ယိၣ်န့ၣ်လီၤ. ပသ့ၣ်ညါဝဲဒၣ်လၢ တဲဝဲဒၣ်လၢ ဒီးတၢ်သ့ၣ်ညါဝဲလၢတိၤတနီၤဟးဂီၤဝဲ ကျဲတဖၣ်လီၤပှီၢ်ဝဲအိၣ်ဝဲဒီဒူၣ်လီၤ. တၢ်လီၢ်ဟီၣ်ကဝီၤတဖၣ်ခီဖျိပှၤတ့ထီၣ်ဟံၣ်လၢတၢ်လူၢ်ကပၤ ဒီးခီဖျိထံကျိဖိသ့ၣ်တဖၣ်အကၢၢ်ခိၣ်ထံကွၢ်ခံတၢ်လူၢ်တၢ်တြီၤသ့ၣ်တဖၣ်အဃိ ပှၤခူၣ်ထီၣ်ဒီးပှၤပာ်ထီၣ်ဝဲဟီၣ်ခိၣ်သ့ၣ်တဖၣ်အါဝဲအဃိ လီၤကပူၤဝဲညီဒီးလီၤပှီၢ်ဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ တၢ်သ့ၣ်တဖၣ်ကၢၢ်လၢ်အိၣ်မ့ၢ်နီၤ တၢ်ခါန့ၣ်လၢပူၤကွံာ်လၢပှဲၤလၢညါလံၤလံၤလံ ပှၤလၢအိၣ်လၢသုးက့ခံကစၢၢ်ကျါတပၤန့ၣ်မ့ၢ်နီၤ ကသ့ၣ်ညါဝဲဒၣ်လီၤ. အဝဲကၢၢ်လၢ်ကဒံဒါလၢာ်လီၤတလ့ၣ်နီၤ ကၢၢ်လၢ်သ့ၣ်ကါဒီးယါန့ၣ်အိၣ်လီၤမ့ၢ်နီၤ ဒီးတဲဝဲဒၣ်တၢ်တတီၤညါအံၤနီၤ မူခိၣ်စူၤန့ၣ် စူၤဝဲဒၣ်ခံသီသၢသီစးတၢးဖးဒိၣ်လံ တလီၤကယၤနီတစဲးဒံးဘၣ်. ဆၢကတီၢ်ဖဲလါစဲးပထ့ဘၢၣ် 12 သီ 2024 အနံၣ်နာ်က့ ကိးဒၣ်လၢ အဝဲကိးဒၣ်ယၤကံကလံၤမုၢ်စ့ၢ်ကီးမး ယၤကံကလံၤမုၢ်စ့ၢ်ကီးလီၤဝဲဒၣ်အဃိ ထံကစၢၢ်တဖၣ်သဖှိယွၤလီၤဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ဂ့ၢ်အံၤအဃိနီၤ တီအူလ့ၣ်သိးယၤဒိ ကျဲမုၢ်အဖီခိၣ်တကပၤန့ၣ် ယၤဒိပှၤဃ့ၢ်တၢ်ဒုးဘၣ်ကီဘၣ်ခဲဒဲကဝီၤပှၤဒဲ လၢဒဲကဝီၤဖိ ဒဲကဝီၤတဖျၢၣ်အပူၤ ဘၣ်ဃ့ၢ်ထီၣ်ကွံာ်ဝဲလၢအဆိအချ့ ခီဖျိလၢထံ ကစၢၢ်သ့ၣ်တဖၣ်လီၤသဖှိဝဲဖဲဒဲကဝီၤပူၤအဃိသတးဒီး တဲဝဲဒၣ်ပှၤဃ့ၢ်တၢ်ဒုးတနီၤန့ၣ် လၢအဝဲသ့ၣ်အိၣ်လၢဒဲကဝီၤပူၤဖဲန့ၣ်အခါ ဘၣ်ဒိဘၣ်ထံးဘၣ်အိၣ်တနီၤ ဘၣ်ဃ့ၢ်ဝဲသတူၢ်ကလာ် လၢတၢ်ကဲထီၣ်သးဖီခိၣ်ဒီးတၢ်ဘၣ်ဒိဘၣ်ထံး ဘၣ်ကူဘၣ်ကွာ်ခီၣ်ဘၣ်ဆူၣ်ဘၣ်ဆဲးအိၣ်ဒီးကဒီးဝဲဒၣ်အဂ့ၢ်န့ၣ်လီၤ. ပှၤဘၣ်ကီဒဲကဝီၤ ဖဲယၤဒိအပူၤန့ၣ် တၢ်သ့ၣ်ညါဝဲလၢဟံၣ်အဖျၢၣ် 10 ဘျဲၣ်စ့ၢ်ကီး တၢ်သူၣ်ထီၣ်ဝဲဒဲသ့ၣ်တဖၣ်လီၤဘၢကွံာ်ဝဲလၢထံကပံာ် လီၤဝဲဒၣ်ထံကစၢၢ်ကပံာ်ကျါဖီလာ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ ပသ့ၣ်ညါလၢ ဝဲဒၣ်ပကိကီၢ်ခီဟီၣ်ကဝီၤန့ၣ် ပဲကူကီၢ်ခီအံၤမ့ၢ်နီၤ ခီဖျိလၢစ့တီမ့ၣ်နီၤ တၢ်သ့ၣ်ညါဝဲလၢ အဝဲပရဲလီၤကျိထံကျိတဖၣ်ဒိၣ်ထီၣ်ဝဲဒီး သးဒီကလံၤစိးတကပၤ တီအူဝ့ၢ်ဟီၣ်ကဝီၤ လၢယ့တၢ်ၡ့ဟီၣ်ကဝီၤ ဟီၣ်ကဝီၤလၢဟီၣ်ခိၣ်မဲာ်ဖံးခိၣ် အိၣ်ဝဲဒၣ်တၢ်ဖုၣ်အလီၢ်တဖၣ် လီၤဆီဒၣ်တၢ်လၢပၢၤလၢ်တပၤ တၢ်သ့ၣ်ညါဝဲဒၣ်လၢထံကျိသ့ၣ်တဖၣ်သလၣ်ထီၣ်အသးဒိၣ်ဒိၣ်မုၢ်မုၢ်အဃိဒီးထံလုၢ်ဘၢ တၢ်စ့ၢ်ကီးအိၣ်ဝဲလၢဟီၣ်ကဝီၤအဃိ ပှၤလၢအတိစၢၤမၤစၢၤတၢ်တဖၣ် ဘၣ်လဲၤတိစၢၤမၤစၢၤက့ၤလိာ်သးကဒဲကဒဲလၢပှၤကမျၢၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ကီတၢ်ခဲလၢခဲအံၤအဖီခိၣ်န့ၣ်လီၤ. ဒီးတၢ်လီၢ်အဂၤသ့ၣ်တဖၣ်ဒီးပယီၤတလၢာ်လၢၤဘၣ်နီၤ ခဲဒီးပသ့ၣ်ညါလၢ Asia န့ၣ် အဝဲဒၣ်ကဒီး Vietnam နီၤ Vietnam, Thai, Philippines, Laos နီၤ ဒီး Cambodia နီၤ ဒီး Myanmar နီၤ ဒီးတၢ်လီၢ်ဒီဒူၣ်ညါခဲအံၤန့ၣ် ပသ့ၣ်ညါန့ၣ် အဝဲတုၤလၢတရူးစ့ၢ်ကီးမ့ၢ်နီၤ ခဲထံဒိၣ်ဒီဒူၣ်လီၤ ခီဖျိလၢကလံၤမုၢ် အတၢ် ခီဖျိလၢကလံၤမုၢ်ခံခါမ့ၢ် အတၢ်တဂၢၢ်ဖှိၣ်မ့ၢ်နီၤ ကီၢ်ပယီၤအိၣ်တၢ်ခၢၣ်သး အခဲန့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ ကီၢ်ပယီၤန့ၣ် မျးကယၤ 60 န့ၣ် ခဲထံလုၢ်ဘျၢတၢ်မ့ၢ်နီၤ ပမ့ၢ်တဲထံလုၢ်ဘျၢတၢ်ဒိၣ်ဒိၣ်မုၢ်မုၢ်လီၤ. သနာ်က့တၢ်ဖှီၣ်တၢ်နးနးတစဲးဝဲန့ၣ် အဝဲတၢ်ကီတၢ်ခဲအိၣ်ဒီးပသ့ၣ်ညါလၢ ကီၢ်ဆၢတနီၤနီၤတၢ်လီၢ်န့ၣ်ဒီး ထၢၣ်ကၠံလ့တကပၤန့ၣ် ပသ့ၣ်ညါလၢ အဝဲဒၣ်ယိၤတနီၤနီၤန့ၣ် အဝဲသ့ၣ်ဟဲစၢၤလီၤတၢ်အီၣ်န့ၣ် ဟဲမၤစၢၤဃုာ်တုၤလၢကီၢ်ပယီၤပူၤမ့ၢ်နီၤ ပဘၣ်ကီဘၣ်ခဲဘၣ်ကွၢ်ဆၢၣ်မဲာ်ဒၣ်အိၣ်ဝဲဒၣ် ပှၤလၢကွၢ်ဝဲဒၣ် social media သ့ၣ်တဖၣ် သုကထံၣ်လီၤမ့ၢ်နီၤ တၢ်လီၢ်ခဲန့ၣ် ဒီဒူၣ်ဒီထၢလီၤ တၢ်လီၢ်သ့ၣ်တဖၣ်န့ၣ် အဃိန့ၣ် တၢ်သံတၢ်ပှၢ်ဒီး ယဆိကမိၣ်တဝီညါအါန့ၢ်အလီၢ်ဒံး ဘၣ်မနုၤအဃိလဲၣ်န့ၣ် တၢ်လီၢ်တနီၤနီၤလၢပှၤလူၤဝဲန့ၢ်အိၣ် လီၤဘၢအိၣ် လီၤမၢ်အိၣ်ဒီဒူၣ်စ့ၢ်ကီးလီၤမ့ၢ်နီၤ အဝဲန့ၣ်တၢ်ဂ့ၢ်တခါ ဒီးပကလဲၤကဒီးဝဲတၢ်ကစီၣ်ခံခါတခါ ဘၣ်ထွဲဘၣ်ဃးဝဲဒၣ်လၢ ပသ့ၣ်ညါဝဲဒၣ်လၢတၢ်ဂ့ၢ်လၢ CNDKP အတၢ်လဲၤမၤစၢၤဝဲဒၣ်လၢသုးက့တၢတကပၤ ဘၣ်ဃးလၢပှၤဃ့ၢ်တၢ်ဒုးတၢ်ဂ့ၢ်တၢ်ကျိၤနီၤ KNU ဒူသထူၣ်ကီၢ်ရ့ၣ် လၢပသ့ၣ်ညါဝဲဒၣ်သထူၣ်ကီၢ်ဆၣ်အပူၤ ဒူသဝီသၢဖျၢၣ်လၢအဘၣ်ကွၢ်ဆၢၣ်မဲာ်ဝဲတၢ်ဒုးတၢ်ယၤသ့ၣ်တဖၣ်အံၤ ကီၢ်ပူၤကညီပှၤလီၢ်အိၣ်ကမှံၤ ပှၤလီၢ်အိၣ်ကမှံၤကမံးတံာ်လၢအမ့ၢ်ဝဲဒၣ် CNDKP ဟ့ၣ်လီၤမၤစၢၤဝဲဂ့ၢ်ဝီအူ စ့ဆီၣ်ထွဲမၤစၢၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်နီၤ သထူၣ်ကီၢ်ဆၣ်ပူၤအံၤ ထံညၣ်ပီၤကရူၢ် သဝီသၢဖျၢၣ်လၢအဘၣ်ကွၢ်ဆၢၣ်မဲာ်ဝဲ ပယီၤသုးအတၢ်ခးလီၤကျိဖးဒိၣ်ဒီးတၢ်ဒုးတၢ်ယၤအဃိအံၤတဖၣ် ဖဲလါစဲးပထ့ဘၢၣ် 11 သီအနံၤန့ၣ် CNDKP မၤစၢၤဝဲဂ့ၢ်ဝီအူ စ့ဆီၣ်ထွဲမၤစၢၤဟံၣ်ဒူၣ် 239 ဖျၢၣ်အဂ့ၢ်န့ၣ် ဒူသထူၣ်ကီၢ်ရ့ၣ်ပှၤကတိၤတၢ်ပၢပဒိၣ်စီၤအ့နဲ ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးပသ့ၣ်ညါစ့ၢ်ကီးဝဲဒၣ်လၢ ပကီၢ်ရ့ၣ်ဟီၣ်ကဝီၤပူၤ ကမျၢၢ်ထံဖိကီၢ်ဖိတဖၣ်အိၣ်ဆိးဝဲ လဲၤက့ၤဖံးမၤတသဘျ့ဘၣ် လၢအဝဲသ့ၣ်အဂီၢ်စ့ၢ်ကီး တၢ်ဘံၣ်တၢ်ဘၢတအိၣ်ဘၣ်အဃိ ဘၣ်အိၣ်လၢတၢ်ပျံၤတၢ်ဖုးအပူၤ တၢ်ဘၣ်ယိၣ်ထီဘိ ဖံးအီၣ်မၤအီၣ်စ့ၢ်ကီးတဘူၣ်ဘၣ်အဃိ ဒ်သိးအဝဲသ့ၣ်ကဒိးန့ၢ်ဘၣ်ဂ့ၢ်ဝီအူတၢ်တိစၢၤမၤစၢၤအဂီၢ် ပူၤ ကညီပှၤလီၢ်အိၣ်ကမှံ ကမံးတံာ် CIDKB ဟဲလီၤမၤစၢၤဝဲ ထံညၣ်ပီၤကရူၢ်သဝီသၢဖျၢၣ်မ့ၢ်နီၤ အဂ့ၢ်န့ၣ် စံးဘၣ်ဝဲဒၣ်ကညီတၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ဟ့ၣ်လီၤစ့တၢ်ဆီၣ်ထွဲမၤစၢၤတဘျီအံၤန့ၣ် ဟံၣ်ဒူၣ်ပာ်ဖှိၣ်ခဲလၢာ်အိၣ်ဝဲဒၣ် 239 ဒူၣ်, ပှၤနီၣ်ဂံၢ်ကအိၣ်ဝဲဒၣ် 1560 ဂၤဒီး တဂၤန့ၣ်ဒိးန့ၢ်ဘၣ်ဝဲ စ့ပယီၤ 6 ကလီၢ် 9 ကလးကးစုာ်စုာ်အဂ့ၢ်န့ၣ် ကီၢ်ရ့ၣ်ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. လၢန့ၣ်အမဲာ်ညါနီၤ တၢ်လဲၤဟ့ၣ်လီၤစ့ဆီၣ်ထွဲမၤစၢၤဘျီဝဲအံၤ တၢ်ရဲၣ်တၢ်ကျဲၤအပူၤ ကီၢ်ရ့ၣ်ကီၢ်ဆၣ်ပှၤဘၣ်မူဘၣ်ဒါ သုးပှၤဘၣ်မူဘၣ်ဒါတဖၣ်ကတိၤရှဲပၠးဝဲကမျၢၢ်ဘၣ်ဃးဒီး ဘၣ်ဃးတၢ်ဒိးန့ၢ်ဘၣ်တၢ်ဆီၣ်ထွဲမၤစၢၤအဂ့ၢ်အကျိၤ ကီၢ်ပယီၤထံရူၢ်ကီၢ်သဲးတၢ်အိၣ်သးအဂ့ၢ်အကျိၤသ့ၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဘၣ်ဃးတၢ်လဲၤဟ့ၣ်လီၤတၢ်ဆီၣ်ထွဲမၤစၢၤဘျီဝဲအံၤ အဖီခိၣ်န့ၣ် CIDKP မူဒါခိၣ်ခံ စီၤခဲလ့ၣ်စံးဝဲ စီၤခဲလ့ၣ်စံးဝဲလၢ ပဟ့ၣ်တၢ်ဆီၣ်ထွဲမၤစၢၤန့ၣ် တမ့ၢ်ထဲလၢဒူသထူၣ်တခါဘၣ်. ပလဲၤတုၤသုးက့နွံဘ့ၣ်ခဲလၢာ်လီၤ. စးထီၣ်လၢတနီသရံၣ်တုၤလီၤလၢဘျ့ဒဝဲၢ် စးထီၣ်တနီသရံၣ်တုၤလီၤလၢဘျ့ဒဝဲၢ်လၢတလၢၤကီၢ်စဲၣ် ပကိသ့ၣ်တဖၣ်န့ၣ် ပၣ်ဃုာ်ခဲလၢာ်လီၤ. အခီပညီန့ၣ် တၢ်ဒုးတၢ်ယၤမ့ၢ်ထီၣ်သးတဘျီနီၤ တၢ်ဒုးတၢ်ယၤမ့ၢ်ထီၣ်သးတဘျီလၢ်လၢ်န့ၣ် ပှၤကမျၢၢ်ဘၣ်စံၣ်မှံဟးဖျိး လိၣ်ဘၣ်တၢ်ဘၣ်စၢၤတနီၢ်ကီၢ်န့ၣ် ပဆဲးကျိးမၤသကိးတၢ်ဒီးပှၤဘၣ်မူဘၣ်ဒါလၢအအိၣ်လၢကီၢ်ပူၤဒီး အဝဲသ့ၣ်ကဟ့ၣ်ထီၣ်ပှၤတၢ်ကစီၣ်လၢအချုးလီၢ်ချုးခံမ့ၢ်နီၤ အဂ့ၢ်န့ၣ် စံးဘၣ်ဝဲဒၣ်ကညီတၢ်ကစီၣ်န့ၣ်လီၤ. ဒ်သိးလၢတၢ်ဂ့ၢ်မ့ၢ်ကဲထီၣ်တမံၤမံၤန့ၣ်မ့ၢ်နီၤ ဒ်လီၢ်ကဝီၤပှၤဘၣ်မူဘၣ်ဒါစံးဝဲဒၣ်အသိးန့ၣ် ဒူသထူၣ်လၢတၢ်လဲၤဟ့ၣ်လီၤစ့ဆီၣ်ထွဲတၢ်မၤစၢၤတဖၣ်အံၤန့ၣ် တၢ်ဒုးကဲထီၣ်အိၣ်ဂ့ၤတအိၣ်ဂ့ၤ ပယီၤသုးခးလီၤကျိဖးဒိၣ်အိၣ်ထီဘိအဃိ ပှၤကမျၢၢ်တဖၣ်လၢကဖံးအီၣ်မၤအီၣ်တၢ်အဂီၢ် တၢ်ဘံၣ်တၢ်ဘၢတအိၣ်လၢၤဘၣ်ဒီး ဘၣ်အိၣ်ဘၣ်ဆိးဝဲလၢတၢ်ပျံၤတၢ်ဖုးအပူၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး ဖဲအပူၤကွံာ်လါအီကူး 28 သီ ဒီး 29 သီအနံၤစ့ၢ်ကီး ကၠဲၣ်ထိၣ်ကီၢ်ဆၣ်ပူၤ ရၢခၢၣ်ကရူၢ်ဒီး ဖှ့ဖူးကရူၢ် sorry ခရၢၣ် ရၢခၢၣ်ဝဲလဲၣ် ခရၢၣ်ကရူၢ်ဒီး ဖှ့ဖူးကရူၢ် ခံဘ့ၣ်န့ၣ် သဝီ 15 ဖျၢၣ်လၢအဘၣ်ကွၢ်ဆၢၣ်မဲာ်ဒုးယၤတၢ်သဘံၣ်သဘုၣ်အံၤ ကညီပိာ်မုၣ်ကရၢ အဝဲဒၣ် KWO ဟ့ၣ်လီၤမၤစၢၤ စ့ဆီၣ်ထွဲဒ်အဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. ပမ့ၢ်က့ၤကွၢ်က့ၤလၢပကညီဖိနီၤ ခီဖျိလၢပတၢ်ကရၢကရိဒီးအဒူၣ်အဒ့သ့ၣ်တဖၣ်လၢ ဟူးဂဲၤသကိးအိၣ်ဒံးအဃိန့ၣ် လၢအလီၢ်အကျဲန့ၣ် တၢ်မၤဝဲဒၣ်န့ၣ်လီၤ. အဃိတၢ်န့ၣ် အဝဲ ပကတဲလၢတၢ်ဒိၣ်အီၣ်နီၢ်ဒီးတၢ်စံးအီၣ်ပျံၤလီၤမ့ၢ်နီၤ အဝဲန့ၣ် ကမၤစၢၤလိာ်သးဖဲန့ၣ်ဒီးန့ၣ်နီၤ ခီဖျိလၢ ပဖီၣ်စၢၤမၤစၢၤက့ၤလိာ်သးလၢတၢ်ဂ့ၢ်ဝဲအံၤန့ၣ် ကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်ညါ ပမ့တမ့ၢ်ပှၤလၢအိၣ်ဒံးဒီးထံကီၢ်လၢပှဲၤဘၣ်ဆၣ်အိၣ်လၢတၢ်ဒုးပျီတၢ်ပၢၢ်ဆၢဖၢမုၢ်ဘၣ်ဆၣ်သနာ်က့န့ၣ် ခီဖျိလၢ အဝဲဒၣ်ပှၤလၢဟ့ၣ် စုလၢဟ့ၣ်တၢ်မၤစၢၤသးလၢအိၣ်ဟ့ၣ်မၤစၢၤတၢ်သ့ၣ်တဖၣ်နီၤ တၢ်ပာ်ဖှိၣ်မၤသကိးတၢ်အဃိဒီးကဲထီၣ်ဝဲတၢ်တိစၢၤမၤစၢၤလၢပှၤလၢလိၣ်ဘၣ်တၢ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်တၢ်ဘျုးတၢ်ဖှိၣ်တခါစ့ၢ်ကီးလီၤ. ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၢ်ခံကတၢၢ်တခါ ပသ့ၣ်ညါဘၣ်ဝဲဒၣ်တၢ်ဂ့ၢ်တခါအံၤ ကဲထီၣ်သးလၢကရံၣ်နံၤ, ကရံၣ်နံၤစ့ၢ်ကီးန့ၣ် တမ့ၢ်ပှၤလၢအယံၤအယီၤဒီးကညီဘၣ်, မ့ၢ်စ့ၢ်ကီးကညီစၢၤကညီသွဲၣ်ဒီးတမ့ၢ်တၢ်တသွံၣ်အီၤတညါဃီစ့ၢ်ကီးလီၤ. ကရံၣ်နံၤ လၢအမ့ၢ်ဝဲတၢ်ဒီသဒၢအကရၢ KNDF အသုးကသံၣ်သရၣ်လၢ အဝဲသ့ၣ်ထီၣ်ဝဲအသုးကသံၣ်သရၣ်တၢ်မၤလိအဆၢကတီၢ် တၢ်ကဲထီၣ်သးအဝဲသ့ၣ်သတူၢ်ကလာ်လၢတၢ်ဂဲၤလိအဖီခိၣ်ဒီး လီၤအုးသံဝဲဒၣ်ထံ 18 ဂၤတၢ်ဂ့ၢ်န့ၣ်လီၤ. တဲဝဲဒၣ်မ့ၢ်နီၤ ကရံၣ်နံၤ KNDF သုးကသံၣ်သရၣ်ထံကစၢၢ်လီၤအဃိ လီၤအုးသံ 18 ဂၤ ကရံၣ်နံၤကီၢ်စဲၣ် ကရံၣ်နံၤ တၢ်ဒီသဒၢ သုးမုၢ်ဒိၣ် KNDF ကသံၣ်သုးဖိ 18 ဂၤ လီၤထွံဃုာ်ဝဲလၢထံကစၢၢ်ကျါအဃိ သံဝဲဒၣ်န့ၣ် KNDF ထုးထီၣ်ပာ်ဖျါဝဲဒၣ်န့ၣ်လီၤ. ကရံၣ်နံၤတၢ်ဒီသဒၢသုးမုၢ်ဒိၣ်လၢအမ့ၢ်ဝဲဒၣ် KNDF နီၤ Karenni National Defense Force အံၤ အဝဲဒၣ်နီၤ ကသံၣ်ဝဲၤလီၢ်အခိၣ်သ့ၣ် တၢ်အိးထီၣ်ဝဲဒၣ်ကသံၣ်တၢ်သိၣ်လိကၠိအံၤ ဘၣ်ဖဲပှၤထီၣ်တၢ်မၤလိတဖၣ် မၤလိဘၣ်ဃးဒီးတၢ်ဂဲၤလိလၢ ခီဖျိစးတွ့ၣ် တၢ်လဲၤလီၤဝဲဒၣ် လက်တွေ့ စးတွ့ၣ်နီၤ ပညာတွေ့ကြုံ ခီပညီဒီး အဝဲလၢအသ့ၣ်ကမၤလိသးဘၣ်ဃးလၢထံတကပၤ ခီပညီလၢတၢ်ကဘၣ်လဲၤကူမၤစၢၤဝဲညီလၢပှၤမ့ၢ်လီၤအုးလၢထံလၢကျဲဒ်လဲၣ် ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်လၢထံတကပၤအခါန့ၣ် တဲဝဲဒၣ် အဝဲသ့ၣ်နုာ်လီၤလၢထံကျိပူၤဒီး တဲဝဲဒၣ်ကတီၤသးလၢကမၤလိသးဆၢကတီၢ်အခါန့ၣ် ဖဲလါစဲးပထ့ဘၢၣ် 11 သီ 2024 အနံၤန့ၣ် တၢ်ဂဲၤလိတၢ်သိၣ်လိအဖီခိၣ် ဒ်သိးတၢ်လဲၤခီဖျိလၢထံတကပၤမ့ၢ်ဂ့ၤ ကဘၣ်ခီဂာ်ဝဲထံကျိတဘိအံၤ ဆူအဝၢ်ခီတပၤကသ့လၢကျဲဒ်လဲၣ်. တၢ်မၤလိအဖီခိၣ်မၤလိဝဲအခါန့ၣ် တၢ်စးထီၣ်ဝဲတၢ်သိၣ်လိဖဲဆၢကတီၢ်ဖဲ ပှၤတၢ်သိၣ်လိဖိတဖၣ်စးထီၣ်ဟူးဂဲၤ ဂုာ်ကျဲးစၢးခီဂာ်ဝဲထံကျိအဆၢကတီၢ် တၢ်ကဲထီၣ်သးသတူၢ်ကလာ်ခီဖျိလၢထံဒိၣ်လီၤထံကစၢၢ်ယွၤလီၤဝဲအဃိ သတူၢ်ကလာ်ဒီး ပှၤတၢ်သိၣ်လိဖိ 18 ဂၤ လီၤထွံကွံာ်ဝဲဒီးလီၤအုးသံကွံာ်ဝဲကိးဂၤဒဲးန့ၣ်လီၤ. ကသံၣ်တၢ်သိၣ်လိအံၤမ့ၢ်ဝဲကရံၣ်နံၣ်တၢ်ဒီသဒၢသုး ဒီးကရံၣ်နံၣ်သုးပာ်ဖှိၣ် ကရံၣ်နံၣ်တၢ်ဒီသဒၢသုးဒီးကရံၣ်နံၣ်သုးပာ်ဖှိၣ်တဖၣ် လိၣ်ဘၣ်ဝဲပှၤလၢအသ့ထီၣ်ကသံၣ်သရၣ်တၢ်သ့တၢ်ဘၣ်ဒီး တၢ်ကလဲၤထီၣ်လဲၤထီအဂီၢ် တၢ်ရဲၣ်သဲကတီၤတိာ်ပာ်ဝဲဒၣ်တၢ်လိၣ်ဘၣ်လၢပှၤအါဂၤအဂီၢ် ခါဆူညါအဂီၢ်န့ၣ်လီၤ. တၢ်သိၣ်လိအံၤအဂီၢ် ပှၤသးစၢ်သ့ၣ်တဖၣ်မ့ၢ်ဖျိထီၣ်န့ၣ် တၢ်ကကဲထီၣ်ဝဲတၢ်ဂံၢ်တၢ်ဘါလၢခါဆူညါ တၢ်မုၢ်လၢ်ပာ်စၢၤဝဲဘၣ်ဆၣ် အခဲအံၤတၢ်ကဲထီၣ်သးသတူၢ်ကလာ် တၢ်ဘၣ်တူၢ်ဆူဝဲဒၣ်ပှၤတၢ်သိၣ်လိဖိ 18 ဂၤအသးသမူလၢတၢ်ဟ့ၣ်လီၤသးအံၤန့ၣ် KNDF ဒီးပှၤဘၣ်ထွဲခိၣ်နၢ်တဖၣ်ဒီးဟံၣ်ဖိဃီဖိတဖၣ် သုးရ့ၣ်သုးဒ့သ့ၣ်တဖၣ် ပဝဲကိးဂၤ ပသးအုးသးဟးဂီၤသးဘၣ်ဒိသးအုးဃုာ်ဒီးအဝဲသ့ၣ်ကိးဂၤဒဲးန့ၣ်လီၤ. တၢ်ကဲထီၣ်သးသတူၢ်ကလာ်အံၤအဖီခိၣ် KNDF တကပၤ တၢ်ဂ့ၢ်ကီလၢ တၢ်ကဲထီၣ်သးအံၤအဖီခိၣ် တၢ်ဃိထံအါထီၣ်ကဒါက့ၤဝဲတၢ်ဂ့ၢ်တၢ်ကျိၤတဖၣ် တၢ်ကကွၢ်သမံသမိးကဒါက့ၤဘၣ်ဃးတၢ်ကဲထီၣ်သးအံၤ တၢ်လၢကလူၤဃိထံက့ၤတၢ်ဂ့ၢ်ကိးကပၤအဖီခိၣ် ပှၤလၢအဘၣ်ထွဲဒီး သုးရ့ၣ်သုးဒ့ ပှၤဘၣ်မူဘၣ်ဒါမ့ၢ်ဂ့ၤ ထုးထီၣ်ပာ်ဖျါဝဲလၢကမျၢၢ်အမဲာ်ညါလိၤလိၤန့ၣ်လီၤ. KNDF ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် တၢ်လိၣ်ဘၣ်အါထီၣ်ဝဲပှၤဂံၢ်ဘါသုးဂံၢ်ဘါမ့ၢ်ဂ့ၤ ဒီးတကပၤတခီ သးစၢ်သ့ၣ်တဖၣ်တၢ်လိၣ်ဘၣ်ဝဲ တၢ်ပၢတၢ်ဆၢ တၢ်ပၢၢ်ဆၢအဆၢကတီၢ်မ့ၢ်ဂ့ၤ တၢ်ပၢတၢ်ဆၢအဖီခိၣ် ဒီးလၢတၢ်ပၢတၢ်ပြးတကပၤမ့ၢ်ဂ့ၤ သးစၢ်သ့ၣ်တဖၣ်လၢတၢ်ပၢၢ်ဆၢတၢ်တိာ်ပာ်တဖၣ်မ့ၢ်ဂ့ၤ တၢ်ကဂုာ်ကျဲးစၢးဝဲ မၤဝဲတုၤတၢ်မၤနၢၤအဖီတၢၣ်အကံၢ်အစီဖျါကတၢၢ်တစုန့ၣ်လီၤ. ဒီးဟံးန့ၢ်မူဒါအဖီခိၣ် အၢၣ်လီၤသးလၢမူဒါအဖီခိၣ်မ့ၢ်ဂ့ၤ ဒီးတၢ်လၢကဲထီၣ်သးတဖၣ်န့ၣ် သုတကဲထီၣ်လၢသးလၢခါဆူညါဒ်အံၤလၢၤတဂ့ၤ ကဲထီၣ်သးသုတသ့လၢၤတဂ့ၤအဂီၢ်န့ၣ် ကကျဲးစၢးအါထီၣ်ဝဲအဂီၢ်န့ၣ် ကရံၣ်နံၣ်တၢ်ဒီသဒၢ KNDF ပာ်ဖျါဝဲဒၣ်န့ၣ်လီၤ. ခီပညီန့ၣ် အဝဲသ့ၣ်ထီၣ်တၢ်သိၣ်လိဆၢကတီၢ်ဒီး ခီပညီ သုးကသံၣ်သရၣ်မ့ၢ်ဂ့ၤနီၤ ဘၣ်ဃးလၢ အဝဲခီပညီဒီးတၢ်မ့ၢ်ဘၣ်ကွၢ်ဆၢၣ်မဲာ်လၢဒုးယၤတၢ်မဲာ်ညါမ့ၢ်ဂ့ၤ လၢနဘၣ်လဲၤခီဖျိလၢထံမ့ၢ်ဂ့ၤ လၢခိမ့ၢ်ဂ့ၤဒ်န့ၣ်အခါန့ၣ်ဒီး ကမ့ၢ်ကကၠီၤလိသးဒ်န့ၣ် အဝဲသ့ၣ်ကၠီၤလိသးဆၢကတီၢ်ခါဒီး ခီဖျိသတူၢ်ကလာ်ထံဒိၣ်နီၤ ထံကစၢၢ်န့ၣ်လီၤန့ၣ် မၤတဂ့ၤချ့မးဒီပုၢ်ဒီဝဲၢ် တဘျီတခီၣ်န့ၣ် ပနအိၣ်လၢထံထၣ်န့ၣ် နတကျၢၤဘၣ် နကွၢ်ဒီးထံအဖျါဆှံဆှံဖိလီၤ. အဝဲထံအကဆှဲကဆှီသနာ်က့လၢ ကစၢၢ်ကလိကလးထံမူခိၣ်ဝူလီၤလၢအစ့န့ၣ် လီၤလၢအစ့န့ၣ် နမၤတန့ၢ်ဘၣ်မ့ၢ်နီၤ. အဃိန့ၣ် ကဲထီၣ်သးလၢတၢ်သတူၢ်ကလာ် တၢ်ကဲထီၣ်သးဒ်အံၤအဖီခိၣ်မ့ၢ်နီၤ. အဃိန့ၣ် တၢ်လီၤတူာ်လီၤကာ်လၢအဝဲသ့ၣ်အိၣ်ဒီးအဝဲသ့ၣ်န့ၣ် ခါလၢကဟဲနုာ်ကကျဲးစၢးဝဲ ဒီးတၢ်ကဲထီၣ်သးအံၤန့ၣ် လၢတၢ်သံတၢ်ပှၢ်အဖီခိၣ်အံၤန့ၣ် ဒ်သိးခါဆူညါသုတအိၣ်လၢၤတဂ့ၤအဂီၢ်ဒီး ကကျဲးစၢးအါထီၣ်ဝဲန့ၣ် 18 ဂၤ ဘၣ်သံဝဲဒၣ်မးလၢကရံၣ်နံၣ်တကပၤန့ၣ်လီၤ. ယဆိကမိၣ်ပှၤလၢအအိၣ်လၢဟီၣ်ကဝီၤဖဲန့ၣ် ဒီးလဲၤခီဖျိဘၣ်တၢ်သ့ၣ်တဖၣ်ဒီး ကသ့ၣ်ညါဝဲတၢ်ဂ့ၢ်ဝဲကအါဒိၣ်န့ၢ်ဒံးလၢတၢ်ကစီၣ်တၢ်ပာ်ဖျါအံၤဒံးမ့ၢ်နီၤ. ဒီးတၢ်ကစီၣ်တနီၤဒီးပာ်ဖျါထီၣ်က့ၤဝဲလၢပှၤဃုက့ၤဝဲန့ၢ်တနီၤ ဒီးပှၤခူၣ်လီၤက့ၤဝဲသ့ၣ်တနီၤလံ ဒီးပှၤလူၤထံၣ်က့ၤဝဲသ့ၣ်အိၣ်တနီၤ တနီၤနီၤန့ၣ် ဃုဝဲတဘၣ်ဘၣ်အိၣ်စ့ၢ်ကီးမ့ၢ်နီၤ. အဃိန့ၣ်န့ၣ်လီၤ. ဒီပုၢ်ဒီဝဲၢ်တနံၤညါဒီး တၢ်ဂ့ၢ်တၢ်ကျိၤတၢ်ကစီၣ်ဒီးကမ့ၢ်ဒၣ်တၢ်ထဲအံၤလီၤ. တၢ်ဂ့ၢ်တၢ်ကျိၤခဲခဲဒ်ပသ့ၣ်ညါအသိးလီၤ. ခဲခဲဒ်တၢ်ဒုးတၢ်ယၤဒီးအိၣ်စ့ၢ်ကီးဒီးမူခိၣ်ကလံၤသီၣ်ဂီၤတၢ်အိၣ်သး ကဲထီၣ်သးလၢတမ့ၢ်ထဲလၢ အဝဲကညီဟီၣ်ကဝီၤတခါဘၣ်. လီၤဆီဒၣ်တၢ် တၢ်တမံၤအီၤဒ်န့ၣ် ပကညီကီၢ်စဲၣ်အပူၤန့ၣ် အိၣ်ဝဲဒၣ်လၢတၢ်လီၢ်လၢအပၢၤအါ ပမ့ၢ်က့ၤကွၢ်တကပၤန့ၣ် လၢတီနီၢ်ဝါလၢကီၢ်စဲၣ်လၢတပၤဟီဒီး ထံလၢထံကျိ လၢသူမှဲတကပၤ လၢတီနီၢ်ချၢတပၤဟီဒီး ပၢၤလးသ့ၣ်တဖၣ် ဃိၣ်လိၤကျိလိၤတပၤဒီး ထံဒိၣ်ခိၣ်ယွၤစ့ၢ်ကီးလီၤ. အဃိသတးဒီး ထံမုၢ်ထံကျိလၢအဒိၣ်သ့ၣ်တဖၣ်န့ၣ် အိၣ်အါလၢပကညီကီၢ်စဲၣ်အပူၤစ့ၢ်ကီးဒီး တၢ်ကဘၣ်ကွၢ်ဆၢၣ်မဲာ်လၢမူခိၣ်ကလံၤသီၣ်ဂီၤမ့ၢ်ဂ့ၤ ဒုးယၤဟီၣ်ကဝီၤတၢ်အိၣ်သးမ့ၢ်ဂ့ၤတပၤမ့ၢ်နီၤ မ့ၢ်ဒၣ်တၢ်ကီတၢ်ခဲအဆၢကတီၢ်န့ၣ်လီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်တဟါညါဒ်မ့ၢ်ဒၣ်ထဲလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤမ့ၢ်အိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢအဂၤတကတီၢ်န့ၣ်လီၤ. ဟါလၢဂ့ၤကိးဂၤဒဲး ဂီၤလၢဂ့ၤကိးဂၤဒဲး နံၤလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး.